ကဲဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel အသီတဝီၤ တနံၤညါအံၤ လါယူၤ 21 သီ 2025 တၢ်ကစီၣ်တၢတဘိ, ယကတဲတၢ်ဂ့ၢ်တဘိအံၤ ကဘၣ်ဃးဝဲဒၣ်ဒီးလၢတၢ်ဒုးတၢ်ယၤအက့ၢ်အဂီၤနီၤ, technique ပကတဲလိာ်သးခဲကဲ ဘၣ်ဃးဝဲဒၣ်လၢ Iran အမျိာ်မ့ၢ်နီၤ, Iran တၢ်စုတၢ်ဝဲၤအဂ့ၢ်တစဲးဖိ, ကနၣ်စၢ်ကွၢ်မၤသးကဲလဲၣ်မ့ၢ်နီၤ, ပိာ်ထွဲထီၣ်ခံလၢမဟါကအု, မဟါကအု ယတဲတၢ်ကစီၣ်အကတၢၢ်တဘိ ယတဲဘၣ်ဃးဝဲဒၣ်လၢ landmine အဂ့ၢ်မ့ၢ်နီၤ, အဃိန့ၣ်ဒီးယစံးဘျုးဝဲဒၣ်ပှၤကိးဂၤဒဲးလၢဒုးသ့ၣ်နီၣ်ထီၣ်က့ၤယၤလၢအဝဲ ဘၣ်ဃးဒီး landmine နီၤ, တၢ်လၢ landmine ဒီးဟီၣ်လာ်မ့ၣ်ပိၢ်ဒီး ပတဲဘၣ်ပှၤလီၤဒုဒီး အမ့ၢ်လီၤမ့ၢ်နီၤ, လၢပှၤတတဲဒံးဘၣ်ဃးန့ၣ် ဆိကမိၣ်လဲၤလိာ်, မ့ၣ်ပိၢ်လၢဟီၣ်ခိၣ်လာ် မ့ၣ်ပိၢ်လၢဟီၣ်ခိၣ်လာ် တလိၣ်နီတစဲးနီၤ, တၢ်ဟီၣ် landmine ဒီးဟီၣ်လာ်မ့ၣ်ပိၢ်ဒီးဝံၤလီၤ, တဘျီတခီၣ်တၢ်ကတိၤလၢပမ့ၢ်တကတိၤညီနုၢ်ဘၣ်ယံာ်ယံာ်လၢပတဲက့ၤတဘၣ်တပူၤဘၣ်အိၣ်စ့ၢ်ကီးမ့ၢ်နီၤ, ဒ်လဲၣ်ဒ်လဲၣ်ဒီးပတဲဝဲဒၣ်လၢ landmine န့ၣ် မ့ၢ်ဝဲဒၣ်ဟီၣ်လာ်မ့ၣ်ပိၢ်, မဟါယတဲဘၣ်ဃးဝဲဒၣ်လၢ Finland ကထုးဟးထီၣ်ကွံာ်အသးလၢ Ottawa Treaty နီၤ, ဘၣ်မနုၤဃိလဲၣ် ခီဖျိသးလၢ Finland န့ၣ်နီၤ အဝဲဒၣ်တၢ်ဆီၣ်သနံးဟဲဝဲဒၣ်လၢ Russia ပာ် နးထီၣ်နးထီၣ်အဖီခိၣ်န့ၣ်ဒီး ဒ်သိးလၢ Ottawa Treaty တြီဝဲဒၣ်လၢထံကီၢ်လၢ အဆဲးလီၤဝဲဒၣ်အမံၤလၢတၢ်အၢၣ်လီၤဝဲအံၤန့ၣ် အဝဲသ့ၣ်န့ၣ်သူဝဲဒၣ် landmine ဟီၣ်လာ်မ့ၣ်ပိၢ်တသ့ဘၣ်. ဘၣ်ဆၣ်သနာ်က့ဒီး ခဲက့ၤဒ်သိးပတဲန့ၣ် ထံကီၢ်ဝဲဒၣ်အါဘ့ၣ်လၢထုးဟးထီၣ်ကွံာ်အသး ဒီးကထုးဟးထီၣ်အါထီၣ်ဒံးလၢအလီၢ်မ့ၢ်အိၣ်လၢအဝဲသ့ၣ်မ့ၢ်ဘၣ်ဆဲးလီၤဝဲဒၣ်ဟီၣ်လာ်မ့ၣ်ပိၢ်လၢ အထံအကီၢ်ထံဆၢကီၢ်ဆၢမ့ၢ်ဂ့ၤန့ၣ်လီၤ. ဒီးခဲကဲအံၤ ယကတဲတၢ်ဂ့ၢ်ပိာ်ထွဲလၢ Iran ဒီးအံၣ်စရ့လးအတၢ်ဒုးတၢ်ဂ့ၢ်ပိာ်ထွဲ 13 သီတုၤ 21 သီန့ၣ် နုာ်လီၤလၢ 9 သီလံမ့ၢ်နီၤ, ဒီးခဲကဲမုၢ်ဝါဒၣ်နုာ်လီၤလၢအသီ 10 နီၢ်ဆါလံ, ခးလိာ်သးတပတုာ်တဘၣ်, ခးလိာ်သးကိးမုၢ်နံၤန့ၣ်လီၤ. အံၣ်စရ့လးပျဲလီၤကဘီယူၤလဲၤခး Iran ကိးမုၢ်နံၤန့ၣ်လီၤ. တနံၤညါအံၤန့ၣ် အံၣ်စရ့လးခးဒီးဝဲဒၣ်သံဒီးအသီတဂၤလံ, အသုးခိၣ်သံဒီးအသီတဂၤလံတနံၤညါအံၤမ့ၢ်နီၤ, တၢ်မၤတမ့ၢ်လၢ Supreme Leader ဂၤန့ၣ်ဘၣ်နီၤ, ဒီးသံဝဲဒၣ်အသီတဂၤဒီးလံ, ဒီး Iran နာ်က့န့ၣ် ခးလီၤတၢ်နးမးစ့ၢ်ကီး, ဒီးခဲခဲအံၤသးကတဲဝဲဒၣ်ဘၣ်ဃးလၢ Iran အ Fatah နီၤ အပူၤကွံာ် ဒ်သိးပသ့ၣ်ညါလီၤနီၤ, ခဲခဲန့ၣ် Iran န့ၣ် အဝဲမၤလဲၤထီၣ်လဲၤထီအသး develop အသးလၢ တၢ်စုတၢ်ကဝဲၤသ့ၣ်တဖၣ်န့ၣ် ပကတဲလၢအ quality သ့ၣ်မနုၤသ့ၣ် အတၢ်ဂ့ၤထီၣ်ယဲၢ်မ့ၢ်နီၤ, ဂ့ၤတဂ့ၤဒီး နကွၢ်ဝဲခးဝဲဒၣ်အံၣ်စရ့လးခဲခဲအံၤန့ၣ်မ့ၢ်နီၤ, အဖျၢၣ်အဖျၢၣ်အကျါန့ၣ် အတၢ်လီၤတဲာ်အိၣ်ဝဲဒၣ်အိၣ်စ့ၢ်ကီးန့ၣ်လီၤ. ဒီးတၢ်လၢ Iran န့ၣ်နီၤ အဝဲ develop ဝဲဒၣ်ဘၣ်ဃးလၢ ballistic missile နီၤ, ballistic missile န့ၣ် ဒ်သိးပတဲန့ၣ် မျိာ်လၢအယူၤထီၣ် တူၢ်မူခိၣ်ဖးယံာ်ကံတုၤလၢ atmosphere တကထြၢခံကထြၢဘျီ ဟဲက့ၤလီၤတဲာ်ကဒါက့ၤ တယၢၢ်ဃၢမး, ဒီးအ speed န့ၣ် တၢ်အိၣ်အမျိုးမျိုး, ဒီးပမ့ၢ်ကဲလၢ hypersonic လံဘျီန့ၣ် အ speed န့ၣ် 16 မး, 16 မး, 12 မး, စးထီၣ်သးလၢ 12 မး, 16 မး တုၤလၢ 18 မး per hour န့ၣ်မ့ၢ်နီၤ, လၢအဝဲသူဝဲဒၣ်ခဲခဲအံၤ ခးတၢ်ဒီးအံၣ်စရ့လးန့ၣ် ပာ်ဝဲဒၣ်တဘျုးဖျၢၣ်ညါ, ဒီးဖဲမဟါကအုပ mention န့ၢ်လိာ်သး နကထံၣ်ဝဲဒၣ်တၢ်ယူၤကွ့ကွ့ကွီကွီကျါအံၤန့ၣ် အကဲဝဲဒၣ်လၢ Iran အ missile ဟဲ ဒီး Iran အ missile ဟဲ ဒီးအဝဲဒၣ်အံၣ်စရ့လးအ defense ခးဖိဖးထီၣ်တၢ် တိကီၢ်လိာ်သးလၢဖးတၢ်ဖးဖီ ဒီး ထံၣ်ဒ်သိးနၢ်ကိၢ်လံန့ၣ် ဒ်သိးပတဲန့ၣ်မ့ၢ်နီၤ လီၤတဲာ်နကီၢ်စဝါဝဲအံၤနီၤ လၢပှၤဒိဝဲဒၣ်လၢတၢ်ဂီၤသံ ဒီးအဝဲ Iran န့ၣ် အဝဲတ့ထီၣ်ဝဲဒၣ်အမျိာ် ဒီး တၢ်လၢ Iran န့ၣ်မ့ၢ်နီၤ အဝဲသ့ၣ်တ့ဝဲဒၣ်အါလၢ ballistic missile, cruise missile န့ၣ် တ့ဝဲအတၢ်အိၣ် ဘၣ်ဆၣ်သနာ်က့ တတ့ဝဲအါအါဘၣ်. အဝဲကွၢ်ဝဲဒၣ်လၢ အ target ဒ်သိးလၢအဒုၣ်ဒါသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ် ကြၢးဘၣ်ဝဲဒၣ်လၢ ballistic missile ကြၢးဘၣ်ဝဲဒၣ်လၢ cruise missile မ့ၢ်နီၤ. ပမ့ၢ်တဲလၢမျိာ်လၢပကိးဝဲဒၣ် cruise န့ၣ် မျိာ်လၢအယူၤတၢ်လၢ low level အယူၤတၢ်လၢအဖုၣ်လဲၣ် တဟးထီၣ်ဝဲဒၣ်ဆူ atmosphere အချၢဘၣ်, ယူၤဝဲဒၣ်လၢတၢ် low level ဒီးအချ့နာ်က့န့ၣ် ဒ်သိးပတဲလီၤ depend လၢအဝဲသ့ၣ်တ့ဝဲဒၣ်လီၤမ့ၢ်နီၤ. အဝဲဒၣ်မ့ၢ် 12 စး, 18 စး, 16 စး ကွၢ်လၢကတ့ဝဲ 8 စးနီၤ. ဒီးတၢ်လၢ cruise missile န့ၣ် ဒ်သိးပတဲညီနုၢ်သိး တၢ်လၢ ပမ့ၢ်ကနၣ်မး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  ပှၤလၢကနၣ်မးမး ယတဲဒၣ်န့ၣ် ယကဘၣ်မ့ၢ်နီၤ. တၢ်လၢ cruise missile န့ၣ် အယူၤဝဲဒၣ်လၢ low level လီၤ ယူၤ အဝဲယူၤဝဲဒၣ်ချ့မးနီၤ. ယူၤဝဲဒၣ်ချ့မးလီၤဒီး အဝဲယူၤက့ၣ်က့ၣ်ကူကူ က့ၣ်က့ၣ်ကူကူယဲန့ၣ်လၢဒ်သိးလၢ ပှၤတ့ဝဲဒၣ်လၢတနီၤနီၤန့ၣ် အဝဲ target ဖီၣ် အဝဲဒၣ်မ့ၢ်ဘၣ် defense သ့ၣ် radar သ့ၣ်ဖီၣ်တချုးဘၣ်နီၤ လီၤတဲာ်အိၣ်က့ၤ. သနာ်က့ခဲခဲန့ၣ် အဝဲဒၣ် Iran အ missile လၢအသူဝဲဒၣ် အခးဝဲဒၣ်ဒီးအံၣ်စရ့လးခဲခဲန့ၣ် အတၢ်လီၤတဲာ်အါန့ၣ် လၢ ballistic missile လၢအယူၤထီၣ်ဝဲဒၣ်ဖးထီၣ်ယံာ်လီၤ ဟဲက့ၤလီၤတဲာ်တရၢန့ၣ် ဒီးအတမ့ၢ်ဝဲဒၣ်မျိာ်ယိယိဘၣ်နီၤ. လၢအပူၤကွံာ် မျိာ်ခိၣ်သၣ်ဃံတဖျၢၣ်န့ၣ် အဝဲဒၣ်ပတဲတ့ၢ်မးလၢ missile တတိၢ်န့ၣ် ခိၣ်သၣ်ဃံတဖျၢၣ်လီၤတဲာ်ပိၢ်ထီၣ်မ့ၢ်ဧါ. ဘၣ်ဆၣ်သနာ်က့ခဲန့ၣ် ဝဲဒၣ် Iran န့ၣ်နီၤ မျိာ်တဖျၢၣ်န့ၣ် အခိၣ်သၣ်ဃံန့ၣ် အအိၣ်ဝဲဒၣ်ဒီး missile ဖိဆံးအကိာ်ပူၤန့ၣ် အဖျၢၣ်လၢအဆံ ဒ်သိး ပတဲဝဲဒၣ် cluster bomb နီၤ. ပဝဲလၢ cluster bomb န့ၣ် အဝဲဒၣ်ဘၣ်တၢ်တၢၢ်လီၤအီၤ ဒီးမ့ၣ်ပိၢ်ဖိဆံးသ့ၣ်တဖၣ်န့ၣ် ပြါလီၤတဲာ်မ့ၢ်ဧါ. တၢ်တခါဒီးကိး အပိၢ်စၢ်န့ၣ် ဒ်သိးဝဲဒၣ်လၢ sorry အပိၢ်စၢ်န့ၣ် တမ့ၢ်ဒ်သိးဝဲဒၣ်လၢ ပကိးဝဲဒၣ်လၢ crush the bomb မး တၢ်န့ၣ် ကဲဝဲဒၣ်လၢ crush the missile မ့မ့ၢ်လၢ bomb န့ၣ် bomb ပှၤတၢၢ်လီၤမးနီၤ ပှၤတၢၢ်လီၤဒီးပိၢ်ထီၣ် ဘၣ်ဆၣ်ဒီးပှၤတၢၢ်လီၤထီၣ်ဒီးအဖိပြံတရၢန့ၣ် ဖျိးထီၣ်ဒီဒူၣ်ဒီထၢ ဒ်သိးပတဲလၢသးအသိးန့ၣ် မ့မ့ၢ်လၢအဝဲဒၣ် crush the missile ဟီဒ်န့ၣ် မျိာ်ဟဲလၢခိၣ်သၣ်ဃံကၠူကၠူ ဒ်သိးနကထံၣ်ဝဲဒၣ်ဖဲဖဲအံၤမးနီၤ အဝဲအံၤ အခိၣ်သၣ်ဃံမၤသးကဲအံၤနီၤ တဲဝဲဒၣ်ကဲအံၤ ballistic missile လၢအခဲခဲအံၤသူဝဲဒၣ်ဒီးအလီၤတဲာ်ဘၣ်ဝဲဒၣ်လၢ အံၣ်စရ့လးအကီၢ်ပူၤန့ၣ် အံၣ်စရ့လးတဲမ့ၢ်ဧါ ခဲခဲန့ၣ် Iran န့ၣ် သူဝဲဒၣ် အပိၢ်စၢ်ဒ်သိး ballistic သူဝဲဒၣ် ballistic missile လၢအအိၣ်ဝဲဒၣ်ဒီးအခိၣ်သၣ်ဃံတဘျုးဖျၢၣ် အပိၢ်စၢ်ဒ်သိး cluster bomb ဘၣ်ဆၣ်န့ၣ် ထဲပကိးဒၣ် cluster missile မ့ၢ်နီၤ လၢ Iran တ့ထီၣ်ဝဲဒၣ်သီသီလီၤ. ဒီးဒ်သိးပတဲန့ၣ် တၢ်ယံာ်ထီၣ်ယံာ်ထီၣ်လီၤဒီးအခိၣ်နူာ်ခိၣ်ကျီၤနာ်က့ တၢ်ကအါထီၣ်ယဲၢ်သုနီၤ တ့ဝဲဒၣ်ဒ်အံၤန့ၣ် စံးဒၣ်န့ၣ်ဒီး တၢ်လၢမျိာ်တကဟဲတဖျၢၣ်လီၤမ့ၢ်ဧါ မျိာ်ကဟဲတဖျၢၣ်န့ၣ် အခိၣ်သၣ်ဃံကၠူကၠူနာ်က့န့ၣ် တဲတဘၣ်ယနၢ်သုတၢ်ဂီၤက့ ကွၢ်တၢ်တခါအံၤနီၤ အခိၣ်ကၠူကၠူတဖျၢၣ်နီၤ အခိၣ်ကၠူကၠူတဖျၢၣ်န့ၣ် နကထံၣ်ဝဲဒၣ်အကိပူၤန့ၣ်နီၤ အိၣ်ဝဲဒၣ်ဒီးဖဲအကပၤဖဲတပူၣ် ဖဲတပူၣ် ဖဲတပူၣ်နီၤ ကယဲၢ်မ့ၢ်တၢ်ကပီၤပာ်န့ၣ် အဝဲတီတဃံးထီၣ်ဝဲဒၣ် missile အခိၣ်လၢအလီၤဆီလိာ်သးတဘျုးဖျၢၣ်ဒံးနီၤ အဖးဒိၣ်တဖျၢၣ်အလိၤန့ၣ် အဖိဆံးပူထၢထီၣ်အသးန့ၣ် တဘျုးဖျၢၣ်ဒံးလၢအဆံညါ ဒီးတဖျၢၣ်ဒီးတဖျၢၣ်န့ၣ် တဒ်သိးလိာ်အသးဘၣ် အဝဲဒၣ် ဘၣ်ဆၣ်သနာ်က့န့ၣ် ပကတဲတ့ၢ်မးလၢအကပၤဝးဝးန့ၣ် အ kilogram ကဘၣ်ဃၢဝဲဒၣ်ဒ်သိးသိး အခိၣ်ကၠူကၠူကဲအံၤ အဝဲဆီလီၤဝဲဒၣ်မ့ၣ်ပိၢ် နီၢ်နီၢ် အဆီလီၤဝဲဒၣ် missile အကိပူၤ ဒီးမျိာ်လၢအကိပူၤ ဒ်သိးနထံၣ်ဝဲဒၣ်ဖဲန့ၣ်အံၤ ကအိၣ်ဝဲဒၣ်ဒီးအဘီတနီၤ အလါတနီၤ အဝါတနီၤ အဂီၤတနီၤ ဒီးကအိၣ်ဝဲဒၣ်ဖီခိၣ်တနီၤ ဖီလာ်ဒီးကပီၤပာ်ဖဲန့ၣ် တလဲတလဲန့ၣ်နီၤ တနီၤန့ၣ်ကအိၣ်ဝဲဒၣ် အဝဲဒၣ် အကံလိ 10 ကံလိ တနီၤန့ၣ်ကအိၣ်ဝဲဒၣ်5 ကံလိ တနီၤကအိၣ်ကံလိ 20 အဝဲဝဲစးဝဲဒၣ်ဒီးထီဝဲဒၣ်ဖဲအ missile ခိၣ်သၣ်ဃံလၢန့ၣ် ကပီၤကပာ်ယဲန့ၣ်မ့ၢ်နီၤ လၢပာ်ဖျၢၣ်ဖျၢၣ်လၢပာ်ဖျၢၣ်တုၤလၢတၢ်ကတြီၢ်ဝဲဒၣ် ဘၣ်ခါန့ၣ် တၢ်ကအိၣ်ဝဲဒၣ်တြီၢ်ဝဲဒၣ်ဖျၢၣ် 20 နီၤ အဝဲ kilogram မ့ၢ်အါကျါဒီး အဒိၣ်ဒီးကတြီၢ်ကၢ် ဘၣ်ဆၣ်သနာ်က့ အါတက့ၢ်အ mix ဝဲဒၣ် အ mix ဝဲဒၣ်အကံလိ 10 အကံလိ 5 ကံလိ မနုၤမတၤဒီး အဝဲပာ်ဖှိၣ်ဝဲဒၣ်ဖဲ မျိာ်ခိၣ်သၣ်ဃံတဖျၢၣ်န့ၣ်အလိၤန့ၣ် မ့ၢ်ဂ့ၢ်ဒ်သိးဒီး အဝဲမ့ၢ်ခးဝဲဒၣ်လံန့ၣ်နီၤ ဘၣ်မနုၤအဝဲသ့ၣ်ကတိၤကီၢ်လိာ်သးလၢတၢ်ဖးဖီမ့ၢ်ဧါ defense ကခးထီၣ်ဝဲဒၣ်မျိာ် မျိာ်ကဟဲယဲအံၤ ဒီးမ့ၢ်ခးဝဲဒၣ်န့ၣ် မ့ၣ်ပိၢ်ဖးတနီၤအိၣ်ဒံးတနီၤ မ့ၣ်ပိၢ်ဖးတနီၤနာ်က့အိၣ်ဒံးနီၤ ဘၣ်မနုၤဃိလဲၣ် လၢအဝဲဟဲဝဲဒၣ်လၢ speed လၢအချ့ မ့မ့ၢ်ဒ်သိးလၢ18 မးန့ၣ် defense နာ်က့ဖီၣ်ကီလီၤ မ့ၢ်ဝဲနကအိၣ်ဝဲဒၣ်ဒီး defense လၢ အဝဲဒၣ်ကျိတၢ်ဒီသဒၢလၢအဂ့ၤဖျဲၣ်အဂ့ၤနာ်က့ ဟဲဖျၢၣ်ဖျၢၣ်အလီၢ်ဒ်န့ၣ် အဝဲဒၣ် လီၤတဲာ်သ့နီၤ လီၤတဲာ်သ့သ့ခဲခဲန့ၣ် ဒ်သိးနထံၣ်ဝဲဒၣ်လၢအလီၤတဲာ်ဝဲဒၣ်လၢ အဝဲဒၣ်အံၣ်စရ့လးအကီၢ်ပူၤန့ၣ်မ့ၢ်နီၤ အဖီခိၣ်န့ၣ်ဒီးအဝဲ လၢ Iran န့ၣ် သ့ၣ်ညါဝဲဒၣ်လၢသူဝဲဒၣ်တၢ်တခါအံၤန့ၣ် တုၤလၢအဝဲဟဲခးလံဘျီဒ်နီၤ အကဲမျိာ်ခိၣ်သၣ်ဃံဖးဒိၣ်ဖျၢၣ်န့ၣ် ဟဲလံမ့ၢ်ဧါ ဟဲလီၤဒီးကလီၤတဲာ်လီၤန့ၣ် လၢကလီၤတဲာ်န့ၣ်န့ၣ် ဖဲလၢပှၤခးပိၢ်ဖး ဖဲလၢပှၤခးပိၢ်ဖးမ့ၢ်ချုးန့ၣ် အဝဲအဖိပြံရဲန့ၣ် ဖျိးထီၣ် ဖျိးထီၣ်လၢအ speed ချ့မး အ speed ထဲ အဝဲဒၣ် ခီပညီန့ၣ် အဝဲဒၣ်တချုးလၢအတုၤဝဲဒၣ်လၢ target 16 ကံလိန့ၣ် တဲဝဲဒၣ် တချုးဝဲဒၣ်လၢ target 16 ကံလိဘၣ်န့ၣ် အမျိာ်ခိၣ်သၣ်ဃံဖိပြံရဲန့ၣ် ကဖျိးထီၣ်ဝဲဒၣ်လၢဖျၢၣ်ဖျၢၣ် ကယူၤဝဲဒၣ်လၢပူၤလၢပာ်နီၤ ယူၤဂၤပူၤဂၤပာ်ယဲန့ၣ် ဒ်သိးလၢကမၤဟးဂီၤတၢ်ယဲန့ၣ်မ့ၢ်နီၤ မ့မ့ၢ်လီၤလၢတဖျၢၣ်ယိယိဒီး ကလီၤတဲာ်ဒီးဘိဖဲန့ၣ်ဒီး ကဘၣ်ဖဲတၢ်တလိၣ်န့ၣ်လီၤ. အတၢ်န့ၣ်အကိာ်ပူၤန့ၣ် မ့ၢ်အိၣ်အဖျၢၣ် 20 ယါအဖျၢၣ် 30 ယါန့ၣ် တၢ် 20 30 န့ၣ် ကလဲၤအတီၤ 20 30 လဲၤဂၤပူၤဂၤပူၤလီၤ. အဃိန့ၣ်ဒီးလၢ defense န့ၣ် ကဘၣ်မၤတၢ်နာ်က့န့ၣ် အဝဲဒၣ် ကဘၣ်မၤတၢ်ဒီးကဘၣ်လူၤခး ဖိၣ်ဖးက့ၤဝဲဒၣ်မျိာ်ဖိပြံလၢလီၤတဲာ်တရၢနာ်က့န့ၣ် အတၢ်တချုးခံဘၣ်. လၢတၢ်ဂ့ၢ်ကဲန့ၣ်အဃိလီၤ ခဲခဲန့ၣ် အံၣ်စရ့လးန့ၣ် အဝဲအဘၣ်ဝဲဒၣ်ဒီး Iran လၢအမျိာ်ကဲန့ၣ်လီၤနီၤ. အမ့ၢ်ဟဲဝဲဒၣ်လၢမျိာ်တဖျၢၣ်ဆံးတဖျၢၣ်ဆံး ဟဲအံၣ်စရ့လးခး defense ခးပိၢ်ဖးဟဲ ခါန့ၣ် အဝဲအတၢ်တ လီၤတဲာ်ကြီကြီလၢအံၣ်စရ့လးအကီၢ်ပူၤဘၣ်. အဃိသတးလၢခဲခဲန့ၣ် အဝဲမၤဝဲဒၣ် အဝဲ cluster missile နီၤ ပာ်ဖှိၣ်ဝဲဒၣ်မျိာ်ဖိကဲလၢမျိာ်ဖးဒိၣ်အကိာ်ပူၤဒီးခးတထံၣ်န့ၣ် ဒ်သိးပတဲန့ၣ်နီၤ အဝဲလဲၤဂၤပူၤလဲၤဂၤပာ်လီၤဒ်န့ၣ် missile နာ်က့န့ၣ် ဖီၣ်ဝဲတဘၣ်ခဲလၢာ်ခဲဆ့ဘၣ်. မျိာ်ခိၣ်သၣ်ဃံတဖျၢၣ်အပူၤမ့ၢ်အိၣ်အဖျၢၣ် 20 န့ၣ် ဘၣ်သ့ၣ် missile န့ၣ် ကဖး ကခးပိၢ်ဖးဝဲဒၣ်န့ၢ်ဝဲဒၣ်ထဲ အဖျၢၣ် 10 ယါနီၤ 15 ဖျၢၣ် အဝဲယဲၢ်ဖျၢၣ်န့ၣ် ကလဲၤလီၤတဲာ်ဘၣ်ဝဲဒၣ်လၢအံၣ်စရ့လးအကီၢ်ပူၤန့ၣ်လီၤ. This is why လၢတၢ်ဂ့ၢ်ကဲန့ၣ်အဃိန့ၣ် အံၣ်စရ့လးတဲဝဲဒၣ်ခဲခဲန့ၣ် Iran သူဝဲဒၣ် cluster bomb, cluster missile လၢခးတၢ်ဆူ အံၣ်စရ့လးအကီၢ်န့ၣ်လီၤ. ဒီးတနံၤညါအံၤန့ၣ် တဲဝဲဒၣ်လၢ မ့မ့ၢ်လၢတၢ်သံအစရီန့ၣ် Iran န့ၣ် သံထီၣ်ဘးဝဲဒၣ် 675 ဂၤလံ ဒီးဘၣ်ဒိဘၣ်ထံးဒီဒူၣ်ဒီထၢလၢအကထိ ဒီးမ့မ့ၢ်လၢအံၣ်စရ့လးန့ၣ် သံထီၣ်ဘးဝဲဒၣ် 29 ဂၤ ဒီးဘၣ်ဒိဘၣ်ထံးလၢအကယၤ အဝဲအံၤလၢထဲ the last day update မ့ၢ်နီၤ လၢအကတၢၢ် update သးန့ၣ်လီၤ. အဝဲအံၤတခါ ဒီး လၢ တၢ်ဒ်အံၤအဖီခိၣ်န့ၣ်နီၤ ဒ်သိးပတဲန့ၣ် ခီဖျိသးလၢအမဲရကၤန့ၣ် ခဲခဲန့ၣ်နီၤ သူးထီၣ်ဝဲဒၣ်အသုးကဘီထံ အသုးကလံၤ ဟးယူၤဝ့ၤဝီၤ ဟးဆှၣ်တၢ်လဲၤအိၣ်ဘူးဝဲဒၣ်ဖဲန့ၣ် ခဲခဲန့ၣ် အဝဲဒၣ် Iran န့ၣ် အခးမျိာ်န့ၣ် တဟဲလၢအဖျၢၣ် 100 200 လၢၤဘၣ်. ဘၣ်မနုၤအဃိလၢအခးဝဲဒၣ်ဖဲအဖျၢၣ် 40 အဖျၢၣ် 50 တၢ်အတၢ်ဖျၢၣ် 40 ဖျၢၣ် 50 အကျါန့ၣ်န့ၣ် တဖျၢၣ်တဖျၢၣ်အပူၤန့ၣ် အိၣ်ဒံး 1000 ဒံး ဒ်သိးပတဲန့ၣ်မ့ၢ်နီၤ လၢအဟဲဖျိးလီၤဝဲဒၣ်ဒီးပြါသးကဲလီၤတခူၣ်လီၤသးလၢဖးဖီန့ၣ်န့ၣ် အဃိန့ၣ် Iran ဒိးလၢအတၢ်ကဲးဒံး အဃိသတးန့ၣ် Iran ခဲခဲန့ၣ် အတအဲၣ်ဒိးတဲတၢ်မုာ်တၢ်ခုၣ် တအဲၣ် ceasefire တအဲၣ်ဒိးတဲ ceasefire ဒီး အတအဲၣ်ဒိး surrender ဒ်သိးလၢ Donald Trump တဲအီၤအသိးဘၣ်. ဒီးတဲစ့ၢ်ကီးဝဲဒၣ်လၢ Donald Trump မ့ၢ်ခးယၤသပှၢ်ကတၢၢ် Donald Trump မ့ၢ်ခးယၤသပှၢ်ကတၢၢ်န့ၣ်ဒီး ခဲခဲအံၤန့ၣ် ယအိၣ်ဝဲဒၣ်ဒီးမျိာ်တဘျုးမျိုးဒံး တဲဝဲဒၣ်န့ၣ်မ့ၢ်နီၤ တဘျုးကလုာ်ဒံးလၢအဝဲတ့ဃာ်ဝဲဒၣ် ဘၣ်မနုၤလဲၣ် Iran န့ၣ် အိၣ်ဝဲဒၣ်ဒီးမျိာ်သ့ၣ်တဖၣ်အံၤအါမး မျိာ်လၢအဝဲ တ့ထီၣ်ဝဲဒၣ်လၢကခးဝဲဒၣ်လီၤလီၤဆီဆီလၢ အမဲရကၤ military base လၢအအိၣ်ဆီလီၤအသးလၢ Middle East အတီၤ 10 ဘျဲၣ် 20 ဘျဲၣ်သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ယအိၣ်ဝဲဒၣ်ဒီးယတၢ်စုတၢ်ကဝဲၤလၢကခးဝဲဒၣ်န့ၣ် military base သ့ၣ်တဖၣ်န့ၣ် တုၤကကနၤနၤလီၤ. ဒီးတၢ်တခါန့ၣ် ယတထုးအီၤနီတဖျၢၣ်ဒံးဘၣ် တဲဝဲဒၣ်မ့ၢ်နီၤ တၢ်သ့ၣ်တဖၣ်န့ၣ် ယတထုးအီၤနီတဖျၢၣ်ဒံးဘၣ် ခဲခဲယခးဝဲဒၣ်အံၣ်စရ့လး အံၣ်စရ့လးတကိးဝဲဒၣ်လၢ cluster missile န့ၣ်မးန့ၣ် တၢ်သ့ၣ်တဖၣ်န့ၣ် အဆံးဒံးလီၤ တဲဝဲဒၣ်မ့ၢ်နီၤ ယမ့ၢ်သးခးဝဲဒၣ်လၢအမဲရကၤ military base အပတီၢ်လံဘျီန့ၣ်န့ၣ် ယတၢ်န့ၣ်န့ၣ် ဂ့ၤဒိၣ်န့ၢ်ဒံးဝဲဒၣ်လၢခဲခဲတခါဒံး ဒီးအိၣ်အါန့ၢ်ဒံးဝဲဒၣ်လၢယခးဝဲဒၣ်ခဲခဲတလူၢ်လၢ ခဲခဲအံၤတဖှဲးလၢအဝဲဒၣ်အံၣ်စရ့လးတဲဝဲဒၣ်လၢ cluster missile တခါအံၤဒ်န့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ် လၢကျိၤအကျါန့ၣ် အတပျံၤတၢ်က့ဘၣ်မ့ၢ်နီၤ ဒီးယတဲဒ်အံၤဒီး တမ့ၢ်လၢယတဲမတၤကဲလူၤစိ မတၤကဲစးလဲၣ်တမ့ၢ်ဘၣ် ယတဲဒ်သိးလၢအဝဲဒၣ် Iran တဲဝဲကဲလဲၣ် အမဲရကၤတဲဝဲကဲလဲၣ် အံၣ်စရ့လးတဲဝဲကဲလဲၣ် ဒီးကစၢ်က့ၤသိသးက့ၤအီၤမ့ၢ်နီၤ အဃိသတးန့ၣ်လၢခဲခဲအံၤ ကွၢ်မျိာ်လၢအခိၣ်သၣ်ဃံမၤသးကဲမ့ၢ်နီၤ အဃိသတးန့ၣ် ခဲခဲအံၤ ပတဲဝဲဒၣ်ဘၣ်ဃးဝဲဒၣ်လၢ technical တၢ်ဒုးတၢ်ယၤအက့ၢ်အဂီၤဒီးအံၣ်စရ့လးတဲဝဲဒၣ် ဒီးအံၣ်စရ့လးတနံၤညါနာ်က့န့ၣ် တၢ်ခးအီၤလၢ Tel Aviv နီၤ ဝ့ၢ်ခိၣ် Jerusalem မျိာ်တဖျၢၣ်တဖျၢၣ်လၢအဟဲယူၤန့ၣ် ဟဲယူၤကပာ်ဘၣ်ဝဲဒၣ်လၢ West Bank အမူကပိာ်လိၤ အယူၤလီၤ နမ့ၢ်တဲဟဲယူၤန့ၣ် ဘၣ်အဝဲမ့ၢ်ခးတၢ်လၢ Tel Aviv န့ၣ် ကဘၣ်ဟဲခီဃာ်ဝဲဒၣ် West Bank လီၤ. ဘၣ်ဆၣ်သနာ်က့န့ၣ် Iran န့ၣ် အ target တအိၣ်ဝဲဒၣ်လၢအကခးဝဲဒၣ် West Bank ဘၣ်. ဘၣ်မနုၤလၢ West Bank န့ၣ် ပှၤ Palestine အိၣ်အါမးမ့ၢ်နီၤ အဝဲတအဲၣ်ဒိး target ဝဲဒၣ် အဝဲ West Bank ဘၣ်. အါတက့ၢ်န့ၣ် အဝဲခးလီၤတဘျီခီလၢ Jerusalem တဘျီခီလၢ Tel Aviv တဘျီခီလၢအဝဲဒၣ်ချံကဘီသန့ Haifa သ့ၣ်တဖၣ်န့ၣ်န့ၣ် အဝဲခးလီၤတၢ်ဆူၣ်မး ဒီးဘၣ်ဒ်သိးပတဲန့ၣ် အဖျၢၣ်အဖျၢၣ်န့ၣ် ဘၣ်ဒီးအံၣ်စရ့လးနာ်က့န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်တၢ်ဟးဂူာ်ဟးဂီၤဖးရၤ ဒီးထံၣ်န့ၢ်ဘၣ်စ့ၢ်ကီးဝဲဒၣ်လၢအီၤ တဘျီညါအံၤ Iran နာ်က့န့ၣ် သပှၢ်ကတၢၢ်မ့ၢ်နီၤ အမျိာ်သ့ၣ်တဖၣ်န့ၣ် defense ခံကထၢသၢကထၢ ဒီးအမဲရကၤထးဒီးဖီၣ်တန့ၢ် ဖီၣ်တန့ၢ်ဖီၣ်တချုးကိးဖျၢၣ်ဒဲးဘၣ် ခီဖျိသးလၢအဝဲန့ၣ် သူဝဲဒၣ်ဒ်န့ၣ်လီၤ. ဘၣ်မနုၤအဃိလၢ Iran န့ၣ် အသရၣ်လၢ Russia ယဲ ဘၣ်မနုၤအဃိလၢတၢ်စုတၢ်ကဝဲၤန့ၣ် လၢအအၢအသီန့ၣ် Russia နာ်က့န့ၣ် မံၤတဖျၢၣ်ကလီၤ ဒ်သိးပတဲန့ၣ်မ့ၢ်နီၤ အဃိသတးန့ၣ်ဒီး ယံာ်ထီၣ်ယံာ်ထီၣ်ဒီးဒွးဘၣ်လံ အဃိဒီးပအိၣ်ခိးကွၢ်ဝဲဒၣ်လၢ မ့ၢ်တုၤလၢ ခဲကအုသပှၢ်ကတၢၢ်လၢမ့ၢ်ခးလိာ်သးအပတီၢ်တုၤလၢအဝဲဒၣ်အမဲရကၤဝဲနုာ်လီၤလံဘျီဒ်န့ၣ် အမ့ၢ်သးခးဝဲဒၣ် အမဲရကၤ military base အိၣ်ဝဲဒၣ်လၢ Middle East သ့ၣ်တဖၣ်န့ၣ် ဟီဒီး တဲဝဲဒၣ်သးကထုးထီၣ်ဝဲဒၣ်သးမျိာ်အိၣ်ဒီဒူၣ်ဒံးလၢသးကခးဝဲဒၣ်သုသ့ၣ်တဖၣ်န့ၣ်လီၤ. အဝဲန့ၣ်တခါလၢပတဲဘၣ်သး ပကနၣ်ထွဲအခံနီၤ ခဲခဲအံၤန့ၣ် အဝဲဒၣ်တၢ်ဒုးတၢ်ယၤလၢအံၣ်စရ့လးဒီး Iran န့ၣ် အစးထီၣ်သးန့ၣ် လၢ Iran ကတ့ထီၣ် nuclear Iran ကတ့ထီၣ်မျိာ်လၢအအၢသီ မျိာ်လၢအဂ့ၤ အံၣ်စရ့လးတပျဲကျဲဘၣ်အဃိန့ၣ်ဒီး တၢ်ဒုးစးထီၣ်ဝဲသးန့ၣ်လီၤ. ယအဲၣ်ဒိးစံးဆၢဝဲဒၣ်တၢ်စံးဆၢတဖျၢၣ်လၢ အမ့ၢ်နီၤ ယတဲတၢ်ကစီၣ် အဝဲ သ့ၣ်ညါဘၣ် ပှၤတဂၤပိာ်မုၣ်ပိာ်ခွါသ့ၣ်ညါမ့ၢ်နီၤ အတဲဝဲဒၣ်ဒ်အံၤ နတဲတၢ်ကစီၣ်ခံနံၣ်သၢနံၣ်န့ၣ် ဘၣ်ယၤနတဲ nuclear တဘျုးဘျီလံ ဘၣ်ဆၣ်သနာ်က့ ယထံၣ်ဝဲဒၣ်လၢပှၤတခးဝဲနီတဂၤဒံးဘၣ်အဃိန့ၣ် အတလီၤပျံၤလီၤဖုးဘၣ် တဲဝဲဒၣ် အမ့ၢ်အတလီၤပျံၤဘၣ် တလိၣ်နပျံၤဘၣ်မ့ၢ်နီၤ ဒီးယဲယတသ့ၣ်ညါက့ဘၣ် မ့ၢ်အကခးတခးဘၣ် လၢတၢ်ကစီၣ်အဖီခိၣ်အီၤဒုဒီး တဲဝဲဒၣ်အဆံးအန့ၣ်ဒီး မၤဝဲဒၣ်အသးကဲအံၤန့ၣ်လီၤ. တပျံၤဘၣ်န့ၣ်ဂ့ၤလံ နမ့ၢ်ပျံၤတၢ်န့ၣ် အဝဲအခီပညီတအိၣ်ဘၣ် အဝဲဘၣ်မနုၤအဃိလဲၣ်န့ၣ် ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်ကဒါအံၤလၢဟီၣ်ခိၣ်တၢ်ဒုးခံဘျီတဘျီန့ၣ် တုၤလၢခဲခဲန့ၣ် အဒ်သိးဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံတမ့ၢ်ဘၣ် တမူတကိးသ့ၣ် အဝဲဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် ဒ်သိးပတဲန့ၣ် ပှၤအါဂၤဆိကမိၣ်ဒၣ်လၢပှၤတဒုးလိာ်ပှၤတခးလိာ်သးဘၣ် အ့ၣ်လိာ်သးတစဲးတမှဲၤဒၣ်အိၣ်မ့ၢ်နီၤ လၢကဒုးလိာ်သးဖးဒိၣ်ဖးတုၤ ပှၤတဆိကမိၣ်နီတဂၤဘၣ် ဆိကမိၣ်လၢပှၤကိးဂၤဒဲးမံမုာ်အီၣ်ဝံၣ် အဲၣ်လိာ်ကွံလိာ်သး မ့ၢ်ဝဲသ့ၣ် အတၢ်သီၣ်တုၤစးထီၣ်သးတဘျီဃီလၢ Russia Ukraine, Russia Ukraine ခးလိာ်သးနာ်က့န့ၣ် တမ့ၢ်တၢ်ဒုးဖိဆံးဘၣ် တမူတကိးသ့ၣ် တၢ်ဒုးဖးဒိၣ်ကီၢ်တဘ့ၣ်ဘ့ၣ်ခးကၠိလိာ်သး ထံကီၢ်လီၤပှီၤတၢ်လီၤပှီၤ စံးဘှါယဘၣ်ဒိတၢ်ဘၣ်ဒိ ဒီးအံၤလၢစးထီၣ်သးလၢအပတီၢ်ဖဲ Hamas ဒီးအံၣ်စရ့လး Hamas ဒီးအံၣ်စရ့လးန့ၣ် ခးလိာ်သးဖးနးယါ ကဘီယူၤနီၤ ကဘီယူၤခးတၢ်တၢၤလီၤမ့ၣ်ပိၢ် ဘၣ်ဆၣ်န့ၣ် ဆံးဒံး လၢခဲခဲ Iran ဒီးအံၣ်စရ့လးန့ၣ် အလီၤပျံၤဒိၣ်ဒံး အလီၤပျံၤဒိၣ်ဒီး အကဲတၢ်ဒုးဖးဒိၣ် ခးကၠိလိာ်သးလၢထံတဘ့ၣ်ကီၢ်တဘ့ၣ် လၢန့ၣ် Jordan Syria အိၣ်လၢတၢ်ဘၢၣ်စၢၤ ကွၢ်ဝဲဒၣ်မျိာ်သ့ၣ်တဖၣ်န့ၣ် ဟဲယူၤကဘီယူၤသၣ်ယူၤဝ့ၤဝီၤလၢအမူအပိာ်လိၤန့ၣ် အဝဲသ့ၣ်နာ်က့န့ၣ် တဘၣ်ဃူဘၣ်ဃးဒီးတၢ်ဒုးတၢ်ယၤနာ်က့န့ၣ် ထံဖိကီၢ်ဖိကမျၢၢ်နာ်က့ဘၣ်ပျံၤတၢ်ကဲလီၤ အဝဲဒၣ်သးအိၣ်ခုၣ်တလိၣ်နွဲတလိၣ်လီၤ ခဲခဲအံၤဒုး Syria ဒုးအိးထီၣ်ဝဲပၠး open ဝဲဒၣ်အ fly zone လၢအံၣ်စရ့လးအဂီၢ်န့ၣ် 100% လီၤ. တယဲၢ်နီတမံၤဘၣ် ကွၢ်လၢ UK ကွၢ်လၢကလဲၤ camera န့ၣ် အဝဲခဲကဲ Syria အခီၣ်ခိၣ်ဂဲၤဟ့ၣ်ဝဲဒၣ်အံၣ်စရ့လးတၢ်ခွဲးတၢ်ယာ် 100% လီၤ. အံၣ်စရ့လးယၤလဲၤဂုာ်ကဘီယူၤယူၤကိးမုၢ်နံၤခါလဲၣ်လိာ် တဝံၤဒံးဘၣ် ဒီးတဝံၤညီညီဒံးစ့ၢ်ကီးဘၣ်. ခဲကအုတဘိ ပကတဲနၤလၢတၢ်တဲသကိး အပိၢ်စၢ်န့ၣ် ဟဲဒ်လဲၣ် ဒီးမ့ၢ်ကွၢ်ထီၣ်မုၢ်ကွၢ်ထီၣ်လါဖျါလံဧါ မ့ၢ်ကပတုာ်ညီ ဘူးထီၣ်လံဧါ တဘူးထီၣ်ဒံးဘၣ်န့ၣ် ပကတဲနၤလၢခဲကအုတဘိမ့ၢ်နီၤ. အဝဲအံၤတခါဒီးဘၣ်ဃးဝဲဒၣ်လၢ ပတဲန့ၢ်လိာ်သးလၢ Iran သူဝဲဒၣ်အစုကဝဲၤခဲခဲအံၤတခါ လၢအံၣ်စရ့လးတဲဝဲဒၣ်ဒ်အံၤန့ၣ်လီၤ. အဃိန့ၣ် စံးဘျုးပှၤကိးဂၤဒဲး ဒိကနၣ်တၢ်ကစီၣ်တဘိအံၤ ပကတိၢ်ကီၢ်သးလၢတၢ်ကစီၣ်ခံဘိတဘိန့ၣ်လီၤ. တၢ်ဘျုး.